နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤ, ဒီပုၢ်ဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢ Daily News Online တခါ, အဝဲကွဲးဝဲဘၣ်ဃးဒီး တၢ်မိၣ်နံၣ်ဒါအတၢ်မူးတၢ်ရၤအဂ့ၢ်အကျိၤပိာ်ထွဲ, ဖဲမဟါန့ၣ်ဒုးယတဲဂုာ်တံၤသကိးသ့ၣ်တဖၣ်လံ, အဃိသတးဒီးန့ၣ်ဒီးတနံၤညါအံၤ တၢ်ကစီၣ်ပိာ်ထွဲတခါအံၤ ကွဲးလီၤဝဲဒၣ်အခိၣ်တီတဲဝဲ DSI ส่งสำนวนคดีแตงโมให้ ปปช. ปานเทพนำทีมแถลง ยังไม่ใช่การยุติคดี เดินหน้าลุยตรวจสอบเจ้าหน้าที่รัฐ တဲဝဲဒၣ်လၢ DSI တနံၤညါအံၤန့ၣ်ဒီး ဆှၢဃီၤဝဲဒၣ်အလံာ်လဲၢ် ဘၣ်ဃးဒီးတၢ်မိၣ်နံၣ်ဒါအတၢ်ဂ့ၢ်တၢ်ကျိၤန့ၣ် လၢ ปปช. အအိၣ်လံ, ဒီးတၢ်တနံၤညါအံၤန့ၣ်ဒီး อาจารย์ปานเทพ သရၣ်ပၣ်ထ့ၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် တဲဝဲဒၣ်လၢတၢ်မူးတၢ်ရၤတခါအံၤ အတကတၢၢ်ဒံးဘၣ်, ပကဘၣ်လဲၤဒံးဆူမဲာ်ညါန့ၣ်လီၤ. ကွဲးလီၤဝဲဒၣ်ဖဲ 26 8 2026 လၢမုၢ်ဂီၤလံ တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ DSI အပှၤဘၣ်မူဘၣ်ဒါလီၤဆီတဂၤ အမံၤလၢ เกรียงศักดิ์ สุวรรณศรี အဝဲလဲၤဝဲဒၣ်လၢ ปปช. အဝဲၤလီၢ် ปปช. န့ၣ် ယတဲဂုာ်တံၤသကိးဖဲမဟါလံ မ့ၢ်ဝဲဒၣ်တၢ် ပဒိၣ်အတၢ်ကရၢကရိလၢအထီဒါတၢ် အီၣ်ကဘျံးအီၣ်ကဘျၣ်အဝဲၤလီၢ်တခါ လဲၤကၠီၤဝဲဒၣ်ဒီး လံာ်တၢ်မူးတၢ်ရၤလၢအဘၣ်ဃးဒီးတၢ်မိၣ်နံၣ်ဒါအတၢ်သံအဂ့ၢ် တဘျုးဘ့ၣ်ညါတဲဝဲ လဲၤဒီးဟ့ၣ်လီၤဝဲဒၣ်ဆူ ปปช. ဒ်သိးဒီး ปปช. န့ၣ်ဒီး ကကွၢ်သမံသမိးဝဲဒၣ် တၢ်ဂ့ၢ်တၢ်ကျိၤလၢလံာ်လၢဆှၢဃီၤဝဲဒၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤလၢလံာ်ပူၤန့ၣ်ဒုး เกรียงศักดิ์ สุวรรณศรี တဲဝဲဒၣ်လၢပတဲဖျါထီၣ်တသ့ဘၣ်. ဘၣ်မနုၤအဃိသတးလဲၣ် တၢ်ဂ့ၢ်သ့ၣ်တဖၣ်အံၤန့ၣ်ဒီး ဘၣ်တၢ်ဆှၢထီၣ်ဝဲဒၣ်လၢ ปปช. ဒ်သိးဒီး ปปช. န့ၣ်ဒီး ကသမံသမိးဝဲဒၣ် ဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဆူမဲာ်ညါ တဲဝဲလံာ်လဲၢ်သ့ၣ်တဖၣ်အံၤန့ၣ်ဒီး နီၣ်ဂံၢ်ဖးအါညါ, ဝံၤဘျီန့ၣ်ဒီး ကဲက့ၤဝဲဒၣ် ปปช. အမူအဒါ လၢကဘၣ်ဖးဒီးကဘၣ်သမံသမိးကွၢ်ထံက့ၤဝဲ, ဝံၤဘျီန့ၣ် တဲဝဲဒၣ်လၢ ปปช. မ့ၢ်ထံၣ်ဝဲဒၣ် လၢလံာ်အတၢ်ကွဲးလၢဘၣ်တၢ်ဆှၢထီၣ်ဝဲဒၣ် ဒီဒူၣ်တခါအံၤ မ့ၢ်လိၣ်ဘၣ်အါထီၣ်ကဒီးဝဲဒၣ်တၢ်အုၣ်သးတမံၤမံၤန့ၣ်, မ့တမ့ၢ်ဘၣ်ဃီန့ၣ်ဒီး မ့ၢ်လိၣ်ဘၣ်အါထီၣ်လံာ်လဲၢ်ကဒီးတမံၤမံၤန့ၣ် ပပช. န့ၣ်ဒီး ကဆဲးကျိးဝဲဒၣ် DSI တဘျီကဒီးန့ၣ်လီၤ. မ့မ့ၢ်လၢသရၣ်ပၣ်ထ့ၣ် ဖူဖူဖၣ် တဂၤ လၢအဝဲဒၣ် မ့ၢ်ပှၤလၢဟူးဂဲၤဝဲဒၣ် တၢ်မိၣ်နံၣ်ဒါအတၢ်မူးတၢ်ရၤတပူၤဃီဒီး อัจฉริยะ န့ၣ် ပၣ်ဃုာ်စ့ၢ်ကီးဒီး တၢ်မိၣ်အမိၢ် ဖနံၣ်ဒါ ศิระโยธิน အသုဝဲသၢဂၤတနံၤညါလဲၤစ့ၢ်ကီးဝဲဒၣ်လၢ ပပช. မ့မ့ၢ်လၢသရၣ်ပၣ်ထ့ၣ်န့ၣ်ဒီး အဝဲတဲဝဲဒၣ် လၢတၢ်မူးတၢ်ရၤတခါအံၤန့ၣ် တၢ်လၢပှၤလၢအစးထီၣ်ဆိတၢ်မး မ့ၢ်ဝဲဒၣ် อัจฉริยะ ဒီးတၢ်မိၣ်အမိၢ် မ့ၢ်ပှၤလၢတၢၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဆူ DSI အဃိသတးဒီးန့ၣ်ဒီး လၢ DSI န့ၣ်ဒီး တီၣ်ထီၣ်ဝဲဒၣ် အပှၤမၤတၢ်တဖု လၢကဃိထံဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အဃိသတးဒီးန့ၣ်ဒီး လၢတၢ်ဂ့ၢ်တၢ်ကျိၤစးထီၣ်သးသီသီလံ. အဃိသတးဒီးန့ၣ်ဒီး တုၤမ့ၢ်လၢ DSI အဝဲပာ်ထီၣ်ဝဲဒၣ်ပှၤမၤတၢ်သ့ၣ်တဖၣ်န့ၣ်ဒီး ကဘၣ်အိၣ်ဒီးအ team လၢကဘၣ်လူၤဃိထံ တၢ်မူးတၢ်ရၤသ့ၣ်တဖၣ်အံၤခဲလၢာ်ခဲဆ့ ဒီးတဲဝဲဒၣ်လၢခီဖျိလၢတၢ်မူးတၢ်ရၤတခါအံၤန့ၣ်ဒီး ပှၤလၢအဘၣ်ထွဲန့ၣ် ပၣ်ဃုာ်ဝဲဒၣ်ဒီးပဒိၣ်အပှၤ တကးဒံးဘၣ် ပှၤလၢအမၤတၢ် ကိးဝဲဒၣ် เจ้าหน้าที่กระบวนการยุติธรรม ပှၤလၢအမၤတၢ်လၢ တၢ်တီတၢ်လိၤ တၢ်ထဲသိးတုၤသိးအဝဲၤကျိၤအပူၤ ပၣ်ဃုာ်စ့ၢ်ကီး တဲဝဲ. အဃိန့ၣ်ဒီး ခီဖျိလၢပၣ်ဃုာ်ဒီးပှၤခိၣ်ဒိၣ်နီၢ်ထီသ့ၣ်တဖၣ်အံၤန့ၣ် တၢ်ဂ့ၢ်န့ၣ်ဒီး ပကဘၣ်လဲၤတၢၢ်ဝဲဒၣ်လၢ ပပช. အအိၣ်န့ၣ်လီၤ. အဃိန့ၣ်ဒီး ပပช. န့ၣ် ကဘၣ်ဃိထံက့ၤဝဲ မ့ၢ်ပဒိၣ်အပှၤလၢအဘၣ်ထွဲဒီးတၢ်မိၣ်အတၢ်သံန့ၣ် အပၣ်ဃုာ်ဒီးကၠီၤသူကၠီၤဝါဖဲလဲၣ်တဂၤလဲၣ်. အဃိသတးဒီးန့ၣ်ဒီး ကဘၣ်တၢ်ပာ်ဖျါထီၣ်က့ၤဝဲဒၣ်ဆူမဲာ်ညါတပတီၢ်ကဒီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢလံာ်လၢ DSI လဲၤကၠီၤဝဲဒၣ်လၢပီပီဆီတနံၤညါအံၤန့ၣ် အိၣ်ဝဲဒၣ်ခဲလၢာ်54ဘ့ၣ်, ဒီးကဘျံးပၤန့ၣ် အိၣ်ဝဲဒၣ်အဘ့ၣ်လၢအကလးတဲဝဲဒၣ်. အဃိန့ၣ် လံာ်သ့ၣ်တဖၣ်အံၤန့ၣ်ဒီး အနီၣ်ဂံၢ်နီၣ်ဒွးအါမး အဃိသတးဒီးန့ၣ်ဒီး DSI န့ၣ် ဆှၢဃီၤဝဲဒၣ်လၢပီပီဆီအအိၣ်လံ. အဃိန့ၣ်ဒီး အဝဲဒၣ်ပီပီဆီန့ၣ် ကဘၣ်လူၤဃုကဒါက့ၤ လၢလံာ်အပူၤ, ဘၣ်တၢ်ပာ်ဖျါကၠီၤသူကၠီၤဝါ မတၤတဂၤလဲၣ် ဝံၤဘျီန့ၣ်ဒီး ပီပီဆီန့ၣ် ကဘၣ်ကိးသမံသမိးဝဲ ပှၤလၢအပၣ်ဃုာ်ပၣ်ဂီၢ်သ့ၣ်တဖၣ်, ဒီးတၢ်ဆၢကတီၢ်ကအိၣ်ဝဲဒၣ်လၢပီပီဆီအဂီၢ်န့ၣ် အသီ 30, အသီ 30 မ့ၢ်ဝံၤလီၤန့ၣ် တိခိၣ်တထံၣ်တဲဝဲဒၣ်လၢ ပီပီဆီ မ့ၢ်ထံၣ်ဝဲဒၣ် လၢအမ့ၢ်တၢ်မူးတၢ်ရၤလၢ DSI ဆှၢဃီၤဝဲဒၣ်သ့ၣ်တဖၣ် မ့ၢ်တဆူၣ်ဘၣ်, မ့တမ့ၢ်ဘၣ်ခီန့ၣ် DS အဝံသးစူၤ မ့တမ့ၢ်ဘၣ်ခီန့ၣ် ပီပီဆီ မ့ၢ်ထံၣ်ဝဲဒၣ်လၢ ကဘၣ်လူၤဃိထံအါထီၣ်တၢ် ဒီးကဘၣ်ဃ့ကဒီးဝဲဒၣ် DSI အတၢ်မၤစၢၤ ဟဲသးခီဖျိလၢတၢ်မူးတၢ်ရၤသ့ၣ်တဖၣ်အံၤ လီၤစ့ၢ်ဝံၤစါ မ့ၢ်တပှၢ်ကတၢၢ် ဒ်သိးဒီး DSI ဃိထံဝဲဒၣ်အသိးန့ၣ် တၢ်မူးတၢ်ရၤသ့ၣ်တဖၣ်န့ၣ် ကလဲၤကဒီးဝဲဒၣ်ဆူမဲာ်ညါတပတီၢ်, အခီပညီန့ၣ်ဒီး ကဘၣ်ကိးပှၤလၢအဘၣ်ထွဲသ့ၣ်တဖၣ်အပတီၢ်တုၤလၢ တၢ်လိာ်ဘၢလိာ်ကွီၢ်လိာ်သး ကကဲထီၣ်ဝဲဒၣ်န့ၣ်လီၤ. မ့မ့ၢ်ကန့ၣ်န့ၣ် ဒ်သိးဒီး အကၠၣ်ပၣ်ထ့ၣ်ပာ်ဖျါဝဲဒၣ်န့ၣ် ကအိၣ်ခံထံၣ်လီၤ. တိခိၣ်တထံၣ်န့ၣ်ဒီး ပီပီဆီဖးဝဲဒၣ်ဝံၤဘျီန့ၣ်ဒီး တၢ်တခါတၢ်တလီၤဆီဘၣ်, တၢ်ဂ့ၢ်န့ၣ်ဒုးကကတၢၢ်ဝဲဒၣ်ဖဲန့ၣ်လီၤ. မ့တမ့ၢ်ဘၣ်ဃီန့ၣ် ပီပီဆီမ့ၢ်ထံၣ်ဝဲဒၣ် တၢ်တခါအံၤဒုး မ့ၢ်တပှၢ်ကတၢၢ်မုၢ် ပှၤလၢဘၣ်တၢ်ယၢၤထီၣ်အမံၤအသၣ်လၢလံာ်ပူၤလဲပူၤ လံာ်54ဘ့ၣ်အပူၤ ကဘျံးပၤအဘ့ၣ်လၢအကလးသ့ၣ်တဖၣ်အံၤ မ့ၢ်လီၤန့ၣ်ဒီး ကဃ့အါထီၣ်ကဒီးဝဲဒၣ်တၢ်အုၣ်သးလၢ DSI အဖဲန့ၣ်န့ၣ်ဒီး တဲဝဲဒၣ်လၢ တၢ်မူးတၢ်ရၤသ့ၣ်တဖၣ်န့ၣ် ကခါထီၣ်ကဒီးဝဲဒၣ်အခီၣ်ဆူမဲာ်ညါတပတီၢ်, ပတီၢ်တုၤလၢပှၤလၢအဘံဘူစၢၤသၢ ဒီးတဲမိၢ်နံၣ်ဒါအတၢ်ဂ့ၢ်သ့ၣ်တဖၣ်န့ၣ်ဒီး ကဘၣ်တၢ်လိာ်ဘၢလိာ်ကွီၢ်လိာ်သးလၢရူရက့ၤ ဝံၤဘျီန့ၣ် အကၠၣ်ပၣ်ထ့ၣ် အဝဲတဲကဒီးဝဲဒၣ်ကကးအံၤ တဲဝဲဒၣ်လၢပကဘၣ်ဂ့ၢ်လိာ်ကဒီးပသးဒ်တဘျုးပှဲၤ လၢရူလၢတ့အပူၤန့ၣ် တဲဝဲဒၣ်လၢခါခါအံၤန့ၣ်ဒီး ပဝဲဒၣ်ကိးဂၤဒဲး လၢပဂဲၤပျုၢ်ဂဲၤဆှးလၢတဲမိၢ်နံၣ်ဒါ အတၢ်မူးတၢ်ရၤလၢတၢ်ဆၢကတီၢ်လွံၢ်နံၣ်အတီၢ်ပူၤအံၤန့ၣ် ပကပၢၤကဝါ ပဂံၢ်ပဘါတလၢာ်ကလီဘၣ်. အဃိသတးဒီးန့ၣ်ဒီး ခါခါအံၤဒီးန့ၣ်ဒီး တၢ်ဂ့ၢ်တၢ်ကျိၤတၢ်အုၣ်သးသ့ၣ်တဖၣ်န့ၣ် ပဟးဃုန့ၢ်လၢာ်လၢာ်ဆ့ဆ့ ကဲထီၣ်ပာ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢပှၤလၢအရ့ဒိၣ်ကတၢၢ် လၢတၢ်မူးတၢ်ရၤတဘျီညါအံၤ ကကဲထီၣ်ပာ်ထီၣ်အဂီၢ်န့ၣ် မ့ၢ်ဝဲဒၣ် အဆရံယါ ရၢမရတနဖိ ဒီးတဲမိၢ်နံၣ်ဒါအမိၢ် တဲဝဲဒၣ်ပှၤခံဂၤမ့ၢ်တအိၣ်ဘၣ်န့ၣ်ဒုး ပမၤတၢ် ကဲထီၣ်ပာ်ထီၣ်တသ့ဘၣ်. ဒီးပစံးဘျုးဘၣ်ပှၤခံဂၤအံၤ တဲဝဲလၢအသူဝဲ ဟ့ၣ်လီၤအသး ဒ်သိးဒီးတၢ်မူးတၢ်ရၤသ့ၣ်တဖၣ်အံၤ ကကဲထီၣ်ပာ်ထီၣ်ဝဲဒၣ် ဒီးပနုာ်လီၤတုၤစ့ၢ်ကီးဝဲဒၣ်လၢတၢ်အုၣ်သးအါအါဂီၢ်ဂီၢ် ခီဖျိလၢပှၤခံဂၤအံၤ အတၢ်မၤစၢၤန့ၣ်လီၤ. အဃိန့ၣ် တဲဝဲဒၣ်ဖဲမဟါတနံၤန့ၣ်ဒီး ပပာ်ဖျါထီၣ်တဘူၣ်ဘၣ်, မ့ၢ်ကၠီသူဧါ မ့ၢ်ကၠီဝါ လၢအဘၣ်ထွဲဒီးတၢ်မူးတၢ်ရၤတခါအံၤန့ၣ် ပှဲၤဂၤလဲၣ် ပပာ်ဖျါထီၣ်တဘူၣ်ဘၣ်. ဝံၤဘျီန့ၣ် တဲဝဲဒၣ်လၢ พูดแค่ว่าไม่มีข้อมูลอยู่จริง จึงสั่งยุติคดี แต่ในทางกฎหมาย တဲဝဲဒၣ်အတနီၤနီၤ အဝဲ ပာ်ဖျါထီၣ်ဝဲဒၣ် တၢ်ကစီၣ်အယိာ်အဘျၣ် တဲဝဲဒၣ်လၢတၢ်မူးတၢ်ရၤတခါအံၤ ပှၤတနီၤနီၤတဲဝဲဒၣ်လၢ ပှၤဆဲးတိထီၣ်တတုၤဘၣ်ယၢၤ, အဃိသတးဒီးန့ၣ် တၢ်မူးတၢ်ရၤသ့ၣ်တဖၣ်အံၤန့ၣ် အကတၢၢ်ကွံာ်ဒၣ်တၢ်လီၤ. အဝဲ ပၣ်ထ့ၣ် အကၠၣ်ပၣ်ထ့ၣ် တဲဝဲဒၣ်လၢ မ့မ့ၢ်လၢတၢ်သိၣ်တၢ်သီန့ၣ် ပဟဲတုၤလၢအပတီၢ်တုၤအံၤန့ၣ် ပကတဲတ့ၢ်မးလၢပတၢ်န့ၣ် ကဲထီၣ်ပာ်ထီၣ်ကဒီးတပတီၢ်လံန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သးလၢ အဝဲ တၢ်မူးတၢ်ရၤတခါအံၤန့ၣ်ဒီး ကဘၣ်ဂဲၤကလံၣ်ပၣ်ကဝ့ၤ ကဒီးလၢ ရူပူၤတ့ပူၤ ဆူမဲာ်ညါ အခီပညီန့ၣ်ဒီး မ့ၢ်ဘၣ်ထွဲမ့ၢ်ဘံဘူဒီးပှၤမံၤဒိၣ်သၣ်ဒိၣ် ကၠီၤသူကၠီၤဝါကၠီၤလါကၠီၤလုာ် ပှဲၤဂၤလဲၣ်ဒုးတဲတဘၣ်ဘၣ် လၢလံာ်တၢ်ကိးပူၤလၢဘၣ်တၢ်ယၢၤထီၣ်န့ၣ် ပှၤသ့ၣ်တဖၣ်န့ၣ်ဒုး ဟ့ၣ်တၢ်အဒိမး ကီကီဆီ တၢ်မုၢ်ကီၢ်န့ၣ် အကၢ်တပၤထံၣ်တဲဝဲခံထံၣ်လီၤမ့ၢ်ယါ တခိၣ်တထံၣ်န့ၣ်ဒီး ဟ့ၣ်ဟ့ၣ် နတၢ်ဂ့ၢ်န့ၣ်တလီၤဆီဘၣ်ဒီးကတၢၢ်လီၤ. ခံထံၣ်တထံၣ်န့ၣ် ဟ့ၣ် ကဲထီၣ်နၤဧၢ မ့ၢ်ခံထံၣ်တထံၣ် မ့ၢ်ဘျးဘၣ်ဖုး မ့ၢ်သၣ်ကၠီၤမ့ၢ်ဘုးလံန့ၣ်ဒုးဖးထီလီၤအဝဲန့ၣ် ကၠီၤသူကၠီၤဝါသ့ၣ်တဖၣ်န့ၣ် ကဘၣ်တၢ်ကိးအီၤဒီး ကဘၣ်ဃ့ၢ်လီၤဘှါရှဲ ကဘၣ်လိာ်ဘၢလိာ်ကွီလိာ်သး ဃိယကနၣ်တၢ်တခါ 5 နံၣ် မ့ၢ်ဘၣ်ကကတၢၢ်ဒံးဧါ တၢ်မူးတၢ်ရၤတခါအံၤ အဃိသတးဒီးန့ၣ်ဒီး ကဘၣ်ဂ့ၢ်လိာ်ဘှီလိာ်အသး လၢရူပူၤတ့ပူၤ ကဘၣ်ဒံးဖးယံာ်န့ၣ်လီၤ. တမံၤဂ့ၤတလါဂ့ၤ တၢ်ခဲလၢာ်အိၣ်လၢပီပီဆီအစုပူၤ တၢတထံၣ် တၢ်လီၤဆီမ့ၢ်တအိၣ်ဘၣ် တၢ်မူးတၢ်ရၤတခါဒုး ပစံးတ့ၢ်မးလၢကတၢၢ်သ့လီၤ. ခံထံၣ်တထံၣ် တၢ်လီၤဆီမ့ၢ်အိၣ်ဒုး ကလွဲၤဒံးသးလၢအနံၣ်ဒ်န့ၣ်လီၤ. ထဲအံၤလီၤ တၢ်ဘျုး.